ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲး, တနံၤညါအံၤ ယအိၣ်ဒီးတၢ်ကစီၣ်တခါခံခါနီၤ, လၢယကဟဲဖးဖျါထီၣ်ဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. မ့ၢ်တၢ်ကစီၣ်အခိၣ်တီကွဲးဝဲဒၣ်ဒ်အံၤ, အၢသီဒိၣ်မး, ခိးခးသံပယီၤသုးဃုာ်ဒီးအမါဒီးအဖိ 6 နံၣ်. အဝဲန့ၣ်မ့ၢ်တၢ်ကစီၣ်ခိၣ်တီနီၤ, ကွဲးဝဲဒၣ်ဒ်အံၤ, ဖဲလါထီၣ် 4 သီ 8 2018, ဖဲ 4 နၣ်ရံၣ်ဟါခီလီၤ ပှၤခးသံလိာ်သး တၢ်ဂ့ၢ်ကဲထီၣ် ဖဲအဘူးလိာ်သးဒီးသဝီဘၣ်လံၣ် ตำบลน้ำลั่น เมืองสีป้อ แขวงจ๊อกเม ဘၣ်တၢ်သ့ၣ်ညါက့ၤလၢခံပှၤသံန့ၣ် မ့ၢ်ဝဲဒၣ်ပယီၤသုး အိၣ်ဝဲဒၣ်အသုးတၢ်လီၢ်န့ၣ် ကွဲးဝဲဒၣ်လၢကၠီၣ်တဲၣ်ကျိာ်န့ၣ် လၢ กองพันที่ 17 ပှၤလၢအသံတဂၤန့ၣ် အမံၤမ့ၢ်ဝဲဒၣ်လၢ မံလံၣ် ဃုာ်ဒီးအမါ, အမါန့ၣ်မံၤလၢ ခံမံ ဒီးအဖိအသးအိၣ် 6 နံၣ်တဂၤစ့ၢ်ကီး, ပှၤခးသံအီၤ ဖဲအဝဲဟဲက့ၤလၢပှၤဆါတၢ်အလီၢ် ဒ်သိးကက့ၤဆူအသုးတၢ်လီၢ်န့ၣ်လီၤ. အခီပညီန့ၣ် ပှၤခိးခးသံအီၤလၢကျဲန့ၣ်သ့န့ၣ်, ဘၣ်ဆၣ်ဖဲအဟဲက့ၤတုၤတၢ်လီၢ်လၢပှၤခးသံအီၤအလီၢ်ဒီး ဘၣ်တၢ်ခးအီၤလၢမတၤလဲၣ်မး ပှၤတသ့ၣ်ညါဘၣ်. ပှၤတသ့ၣ်ညါဘၣ် မ့ၢ်မတၤတဂၤလဲၣ်ခးတၢ်, ပှၤခးအီၤတုၤလၢအစဲးကၢးန့ၣ် လီၤတကျၢၤလီၤဃံၤဝဲဒၣ်, ဝံၤဒီးန့ၣ် ပှၤလဲၤခးတံၢ်ဝဲဒၣ်အခိၣ်သၣ်ဃံန့ၣ် တဂၤတထံၣ် တဂၤတထံၣ် တဂၤတထံၣ်, ဒီးပှၤခးသံဃုာ်စ့ၢ်ကီးဒီးအဖိ 6 နံၣ်တဂၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်တခါလၢ ပမ့ၢ်ဘၣ်တဲန့ၣ်ဒီးဘၣ်ပသးတမုာ်ဘၣ်. အဝဲ ဒီးနမ့ၢ်အဲၣ်ဒိးခးသံဒီး နခးသံထဲအဝၤတဂၤန့ၣ် ထဲသုးတဂၤန့ၣ်ဘၣ်လီၤ. အအံၤဒီးခးသံဝဲဒၣ်ဒီးအမါတကးဘၣ် ခးသံဝဲဒၣ်ဒီးအဖိဒီး တၢ်သကဲးပဝးကဲအံၤန့ၣ် ယဆိကမိၣ်သးလၢကလုာ်ဒူၣ်အကျါန့ၣ်ဒုး တအိၣ်ကကြီဘၣ်, ကအိၣ်ဒုးကအိၣ်တနီၤနီၤ, ကအိၣ်ဒုးကအိၣ်တနီၤ. ဘၣ်ဆၣ်ဒီးဒီး မ့မ့ၢ်လၢပယီၤဟီဒီး ပတတဲဘၣ်, တၢ်တခါန့ၣ် မ့ၢ်ပယီၤဒီးအမၤသံပပှၤကလုာ်ဒီး မၤဝဲကိးမံၤကိးက့လီၤ. မၤဝဲကျဲကိးဘိဒဲးလီၤ. မၤသံပိာ်မုၣ် မၤသံပိာ်မၢၤ မၤတရီတပါ တကးဘၣ်. ဘၣ်ဆၣ်နာ်က့ဒီး လၢပပှၤ လၢကလုာ်ဒူၣ်သ့ၣ်တဖၣ်အကျါမ့ၢ်နီၤ ကဲအံၤန့ၣ် ပတထံၣ်ဘၣ်ဘၣ် လၢမၤသံဃုာ်ဒီးဖိဒီးမါလၢကၠီပျီကန့ၣ်မ့ၢ်နီၤ. အဝဲန့ၣ် ဒ်သိးဒီးတၢ်ကစီၣ်ခိၣ်တီကွဲးဝဲဒၣ်လီၤနီၤ, အၢသီဒိၣ်မး ခိးခးသံပယီၤသုးတဂၤ ဃုာ်ဒီးအမါ ဒီးအဖိအိၣ် 6 နံၣ်တဂၤ ခဲလၢာ်န့ၣ်သံဝဲဒၣ်သၢဂၤန့ၣ်လီၤ. ဒီးတၢ်ကစီၣ်အဂၤတတီၤကဒီးန့ၣ် တၢ်ကစီၣ်တခါန့ၣ် နီၢ်ကီၢ်န့ၣ် ကဲထီၣ်သးတဘျုးသီလံ, ကွဲးဝဲဒၣ်ဒ်အံၤ, ပယီၤနုာ်လီၤပြၢဝဲဒၣ် International Army Game ဖဲနံၣ်တနံၣ်ညါအံၤ 2018 ဖဲ Russia အကီၢ်န့ၣ်လီၤ. တၢ်တခါန့ၣ် ဆိကမိၣ်သးလၢဒီပုၢ်ဒီဝဲၢ်သ့ၣ်တဖၣ်ကထံၣ်ဘၣ်ဝဲဒၣ်တၢ်ကစီၣ်တဘျုးဂၤလံနီၤ. ကွဲးဝဲဒၣ်ဒ်အံၤ, Russia အကီၢ် ဘၣ်ဃးဒီးသုးတကပၤန့ၣ် ပာ်ဖျါထီၣ်ဝဲဒၣ် မၤဝဲဒၣ် International Army အ Game ဖဲ အခီပညီန့ၣ်လၢမဟိနံၣ်နီၤ, အဝဲပာ်ဖျါထီၣ်ဆိဝဲဒၣ်လၢမဟိနံၣ် 27 7 2017 တုၤဝဲဒၣ်လၢ 12 8 2018 လၢကလိကွဲဝဲဒၣ် တၢ်လိာ်ကွဲန့ၣ် အ 28 မျိုး ဒီးထံကီၢ်လၢဟဲနုာ်လီၤလိာ်ကွဲဝဲဒၣ် International Army Game တဘျီညါန့ၣ် ကီၢ်အိၣ်ဝဲဒၣ် 29 ဘ့ၣ် ဖဲနံၣ် 2017 န့ၣ်လီၤ. ခဲလၢာ်န့ၣ် ပှၤဟဲပြၢဝဲဒၣ်အိၣ်အ team န့ၣ် 134 team, ပှၤနီၣ်ဂံၢ်လၢဟဲပြၢဒၣ်ဖဲမဟိတနံၣ်န့ၣ် 3500 ဂၤ. တၢ်လိာ်ကွဲအလီၢ်န့ၣ် အိၣ်ဝဲဒၣ်လၢကီၢ်ယဲၢ်ဘ့ၣ်ဖဲန့ၣ်အခါန့ၣ် ဒ်အမ့ၢ်ဝဲဒၣ် Russia ကီၢ်တဘ့ၣ်, Belarus, Kazakhstan, Azerbaijan, တရူးဒီးတရူးကီၢ်န့ၣ်လီၤ. ပှၤဟဲကွၢ်ထံတၢ်သ့ၣ်တဖၣ်, ပှၤဟဲကွၢ်ဟုၣ်ကွၢ်စူၣ်တၢ်, ပှၤဟဲကွၢ်ထံယိၤတဲဝဲဒၣ် ပ့ၣ်စးခံဖယါန့ၣ်မ့ၢ်နီၤ, ဟဲဝဲဒၣ်ကီၢ် 36 ဘ့ၣ်. ဒီးလၢ ASEAN ကီၢ်နာ်က့ ဖဲမဟိနံၣ်န့ၣ် နုာ်လီၤပြၢစ့ၢ်ကီးဝဲဒၣ်ခံဘ့ၣ် လၢအမ့ၢ်ဝဲဒၣ် ယိၤကီၢ်ဒီးလါကီၢ်န့ၣ်လီၤ. နုာ်လီၤပြၢဝဲဒၣ် လါကီၢ်န့ၣ် နုာ်လီၤပြၢဝဲဒၣ်ဖဲမဟိနံၣ်န့ၣ် ဘၣ်ဃးဒီး ကးဒုးတၢ် မ့မ့ၢ်လၢယိၤတခီန့ၣ် နုာ်လီၤပြၢဝဲဒၣ်ဘၣ်ဃးဒီး Sniper Frontier အဝဲန့ၣ် နုာ်လီၤပြၢဝဲဒၣ် ဖဲမဟိနံၣ်န့ၣ် ယိၤနုာ်လီၤပြၢဝဲဒၣ်လၢကီၢ် Kazakhstan ပယီၤစ့ၢ်ကီး တဲဝဲဒၣ်တနံၣ်ညါအံၤ အဝဲဒၣ်ပာ်ဖျါစ့ၢ်ကီးဝဲဒၣ်လၢအနုာ်လီၤပြၢဝဲဒၣ် International Army Game 2018 ခီပညီတနံၣ်ညါအံၤ ဖဲ Russia အကီၢ်စ့ၢ်ကီး တဲဝဲဒၣ် မ့ၢ်အတိခိၣ်ကတၢၢ်တဘျီ, တၢ်လိာ်ကွဲစးထီၣ်ဝဲဒၣ်လၢလါထီၣ် 28 သီ 7 2018 ဒီးကတုၤဝဲဒၣ်လၢ 12 8 2018 အခီပညီတဘျုးသီညါ, ကလိာ်ကွဲဝဲဒၣ် လၢကီၢ်ဃုဘ့ၣ်အပူၤတနံၣ်ညါအံၤန့ၣ် ဒ်အမ့ၢ်ဝဲဒၣ် Russia, တရူး, Belarus, Kazakhstan, Azerbaijan, Iran ဒီး Russia ဒီးကီၢ်မတၤဒ်လဲၣ်, ကွဲးဝဲဒၣ်န့ၣ်နီၤ တၢ ခံ သၢ လွံၢ် ယဲၢ် ဃု okay ဃုဘ့ၣ်ဒီး Iran အကီၢ်နီၤ. ပှၤဟဲလိာ်ကွဲန့ၣ် အိၣ်ဝဲဒၣ် 189 ဖု, ဟဲဝဲဒၣ်လၢကီၢ် 32 ဘ့ၣ်န့ၣ်လီၤ. ဒီးလၢ video ပူၤန့ၣ် ထံၣ်ဘၣ်စ့ၢ်ကီးနီၤ အဝဲပယီၤ အဝဲနုာ်လီၤပြၢဝဲဒၣ်ဘၣ်ဃးလၢ tank လၢ รถถัง ယတဲဝဲဒၣ်ကါဒုးတၢ် ကါဒုးတၢ်မ့ၢ်ဘျီန့ၣ် ဘၣ်နီၣ်ကါဒုးတၢ်လၢကပံာ်ကျါ ဘၣ်နီၣ်လၢထံကျါ, ဘၣ်ခးအဝဲဒၣ် တၢ်ပနီၣ်လၢပှၤပာ်လီၤသ့ၣ်တဖၣ်န့ၣ် ပထံၣ်ဘၣ်ပယီၤမၤဝဲဒၣ်အဃိသတးဒီးန့ၣ်ဒီး ပထံၣ်ဘၣ်လၢတၢ်ကစီၣ်ဘၣ်တခါခါန့ၣ် တဲဝဲဒၣ်လၢ พม่าก้าวหน้า မ့ၢ်နီၤ, ပယီၤန့ၣ် လဲၤထီၣ်လဲၤထီလၢတၢ်ဒုးတၢ်ယၤတကပၤ, တဲဝဲနုာ်လီၤပြၢဝဲဒၣ် game ဝဲအံၤန့ၣ် လၢဟီၣ်ခိၣ်ဒီဖျၢၣ်အ game နီၤ, ကိးဝဲဒၣ်အမံၤလၢ International Army Game လၢ Russia ဒုးအိၣ်ထီၣ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်ခံခါ လၢဟဲ update ဟဲဒုးသ့ၣ်ညါဒီပုၢ်ဒီဝဲၢ်လၢတဂီၤညါအံၤန့ၣ်လီၤ. တနံၤညါအံၤတဲဘၣ်စၢၤပှဲၤအံၤလီၤ. တၢ်ဘျုးလီၤ.